နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး သရၣ်သမါ ဖိဒိၣ်ကၢ်လံၤ ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ အဝဲယဟံးန့ၢ်ဝဲဒၣ်တၢ်ကစီၣ်လၢ မၤတ့ၢ်ဆိ online နီၤ ယိၤတၢ်ကစီၣ်တခါ တၢ်တခါန့ၣ်ဒီး အဝဲကွဲးလီၤပယီၤတၢ်ကစီၣ်တလီၢ်လီၢ်က့လီၤ. ဒီးတၢ်မ့ၢ်တၢ်ဃီန့ၣ်ဒီး ကွဲးလီၤဝဲဒၣ်တအါဒ်သိးဒီး Manager Online ဘၣ်. မ့မ့ၢ် Manager Online န့ၣ် ကွဲးလီၤဝဲဒၣ်အါတစဲးဖိနီၤ. တၢ်ကစီၣ်တခါအံၤန့ၣ် မၤတ့ၢ်ဆိ online ကွဲးလီၤဝဲဒၣ်အခိၣ်တီ လၢယိၤကျိာ်ဒ်အံၤ, တဲဝဲဒၣ်လၢ เมียนมาห้ามชาวต่างชาติใช้หนังสือเดินทางเข้าประเทศผ่านด่านชายแดน ดัดหลังจีนสีเทา တၢ်ကစီၣ်န့ၣ် အခိၣ်တီန့ၣ် ကွဲးဝဲဒၣ်ဒ်န့ၣ် ကဲ ယကဖးလၢယိၤကျိာ်တဘျီဒီး ပှၤလၢအကနၣ်ယိၤသ့သ့ၣ်တဖၣ်ဒီးကနၣ်ကွၢ်, တဲဝဲဒၣ် เมียนมาห้ามชาวต่างชาติใช้หนังสือเดินทางเข้าประเทศผ่านชายแดน ดัดหลังจีนสีเทา မ့ၢ်တဲလၢပှၤကညီကျိာ်န့ၣ် ပယီၤတြီဝဲဒၣ် ပှၤလၢအကၠီၣ်ဝဲဒၣ် passport သ့ၣ်တဖၣ်န့ၣ် ဟးထီၣ်ဟးလီၤလၢထံဆၢကီၢ်ဆၢ အတၢ်အံၤန့ၣ် အတၢ်ပညိၣ်တိာ်ပာ်အခိၣ်သ့ၣ်အကံအလဲခီန့ၣ် တဲဝဲဒၣ်လၢအဲၣ်ဒိးတြီဝဲဒၣ်ပှၤတရူး လၢ တဝးဒီးတဝး တသူဒီးတသူသ့ၣ်တဖၣ်န့ၣ် တရူးလၢအအိၣ်ဒီး business လၢအဘၣ်အၢသ့ၣ်တဖၣ်န့ၣ်တၢ်လီၤ. အနီၢ်ကီၢ်န့ၣ် အတၢ်တိာ်ပာ်လိၤလိၤန့ၣ် ဆူတရူးသ့ၣ်တဖၣ်န့ၣ်လီၤ တဲဝဲဒၣ်. အဃိသတးဒီးန့ၣ် အဝဲမၤတဘၣ်ဘၣ် ထုးထီၣ်ဖးထီလီၤဝဲဒၣ်တၢ်ကလုၢ်ကကန့ၣ်န့ၣ် ပှၤလၢအသူ passport သ့ၣ်တဖၣ်န့ၣ် နစံၣ်ထီၣ်စံၣ်လီၤ လၢပယီၤဒီးယိၤအကီၢ်ဆၢ ကယဲၢ်မ့ၢ်ကီၢ်ဆၢန့ၣ် တဲဝဲဒၣ် စံၣ်ထီၣ်စံၣ်လီၤတန့ၢ်လၢၤဘၣ်. လၢညါန့ၣ်ဒီး အဒိနကၠီၣ်ဒီး passport တဘ့ၣ် အိၣ်ဒီးတၢ်ခွဲးတၢ်ယာ်ကစီဒီး နကဒိးထီၣ်ကဘီယူၤ နကစံၣ်လီၤလၢအဝဲ ဝ့ၢ်တကူၣ် မ့မ့ၢ်ဘၣ်ဃးလၢ နေပြည်တော် ဒီးသ့လီၤ လၢညါန့ၣ်မး ဒီးနမၤလၢအဝဲဒၣ်လၢမဲဆီးကျဲ ဒီးနခီဃီၤလၢမၠၣ်ဝတံၤဒီးသ့ကီးလီၤ. ဘၣ်ဆၣ်နာ်က့ခဲခါအံၤ မ့မ့ၢ်လၢထံဆၢကီၢ်ဆၢ သ့ၣ်တဖၣ်န့ၣ် နစံၣ်ထီၣ်စံၣ်လီၤတအဲၣ်ဝဲဒၣ်လၢၤဘၣ်. အဝဲန့ၣ် ရှဲရှဲကီးဖိလီၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲတၢ်တနံၤညါအံၤလီၤ. 30 6 2023 ဖဲမုၢ်ဂီၤ 8 နၣ်ရံၣ် အမံးနံး 20 ဖဲ 8 နၣ်ရံၣ် အမံးနံး 20 န့ၣ်လီၤ. အဃိသတးဒီးန့ၣ်ဒီး ဒုးသ့ၣ်ညါ ဘိးဘၣ်က့ၤ အဝဲဒၣ်ပုၢ်ဖိဝဲၢ်ဖိပှၤလၢဟဲက့ၤလၢကီၢ်ချၢသ့ၣ်တဖၣ် လၢကၠီၣ်ဝဲဒၣ် passport လၢကလဲၤဃီၤဟးဝဲဒၣ် လၢ ရၤမတံယၤ ပှၤလၢအိၣ်လၢမဲဆီးသ့ၣ်တဖၣ်န့ၣ်ဒီး အဝဲနကၠီၣ် passport နဃ့ခီဃီၤလၢန့ၣ်ပာ်တန့ၢ်လၢၤဘၣ်. တဲတၢ်ကတိၤလၢအလၢာ်လၢာ်န့ၣ် မၤဝဲဒၣ်သးဒ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ် ဖဲ 30 6 2023 ပယီၤအပှၤဘၣ်မူဘၣ်ဒါ လၢအဘၣ်ထွဲဘၣ်ဃးလိာ်သးဒီးတၢ်ခီထံခီကီၢ်သ့ၣ်တဖၣ်န့ၣ် လၢမၠၣ်ဝတံၤအတၢ်ပၢပူၤ လၢအလိၤလီၤဝဲဒၣ်သးဒီးဝ့ၢ်မဲဆီးတၢ်အကီၢ်ရ့ၣ်ပူၤ အဝဲတဲလီၤဝဲဒၣ်ဒ်အံၤ, ယိၤကွဲးဝဲဒၣ် ห้ามบุคคลต่างชาติใช้หนังสือเดินทางเข้าประเทศเมียนมา တြီဝဲဒၣ်ပှၤကီၢ်ချၢသ့ၣ်တဖၣ် လၢအကၠီၣ် passport န့ၣ် နခီဃီၤလၢမၠၣ်ဝတံၤပူၤတန့ၢ်လၢၤဘၣ်. အခီပညီန့ၣ်ဒီး ခီကီၢ်သူမှဲကျိဒီး မ့ၢ်တဲလိၤလိၤဒီးတၢ်လၢညါပှၤစံၣ်ထီၣ်စံၣ်လီၤညီမး နခီဃီၤပြဲကလးဒီးဝံၤလီၤ ဒီးပှၤကွၢ်န passport ဒီးပှၤဒိလီၤန့ၢ်ဒၣ်မဒုမတၤဒီးနခီဃီၤန့ၣ်လီၤ. ခါခါအံၤန့ၣ် အဝဲတြီဝဲဒၣ်လံ တၢ်လီၢ်တၢ်ကျဲလၢနခီဃီၤန့ၣ် တဲဝဲဒၣ်တိၤ တၢ်ရ့လိာ်မုာ်လိာ်တိၤခိၣ်တဘိ ကိးဝဲဒၣ်လၢ บ้านริมเหย ตำบลท่าสายลวด อำเภอแม่สอด တၢ်ရ့လိာ်မုာ်လိာ်တိၤတိၤခိၣ်တဘိ ဒီးတၢ်ရ့လိာ်မုာ်လိာ်တိၤခံဘိတဘိ လိၤလီၤဝဲဒၣ်သးဒီးသဝီวังตะเคียน ตำบลท่าสายลวด ဒီးခီဖျိလၢအတၢ်တြီဝဲဒၣ်တဘျီအံၤန့ၣ် လၢမၠၣ်ဝတံၤ ပှၤဘၣ်မူဘၣ်ဒါန့ၣ် ဒုးသ့ၣ်ညါဝဲဒၣ်လၢယိၤကီၢ်တကပၤတၢ် ကီၢ်ရ့ၣ်ပှၤဘၣ်မူဘၣ်ဒါဝံၤလံစ့ၢ်ကီးန့ၣ်လီၤ. အခီပညီန့ၣ် နမ့ၢ်ကတြီတၢ်ကါအံၤဒီးမ့ၢ်လီၤ. ဒ်သိးဒီးကနၢ်ပၢၢ်လိာ်သးခံခီယၢ်ပၤလၢာ်န့ၣ်ဒီး နကဘၣ်ဒုးသ့ၣ်ညါ ကီၢ်လၢယိၤကီၢ်တကပၤစ့ၢ်ကီး နမ့ၢ်တဒုးသ့ၣ်ညါဘၣ် ကဲထီၣ်ဘၣ်ယိၤတကပၤနာ်က့တသ့ၣ်ညါဘၣ်. ဒုးသ့ၣ်ညါဝဲဒၣ်ဝံၤလံ တဲဝဲဘၣ်ဃးဒီးတၢ်ဂ့ၢ်တခါအံၤ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ အဝဲ ပှၤဘၣ်မူဘၣ်ဒါ တၢ်ကရၢကရိလၢအဘၣ်ထွဲလိာ်သး ပယီၤကီၢ် တရူးကီၢ်ဒီးယိၤကီၢ် အသုဝဲသ့ၣ်တဖၣ်န့ၣ်ဒီး အိၣ်ဒီးအတၢ်ထံၣ်လီၤပလိာ်လိာ်သး လီၤဆီဒၣ်တၢ် တဲဝဲဒၣ်လၢယိၤဒီးပယီၤ ကီၢ်ခံဘ့ၣ်အံၤအဆၢ ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်ကီၢ်သၢဘ့ၣ်အံၤ အတၢ်ထံၣ်လီၤပလိာ်လီၤသး ဒ်သိးဒီးတဲဝဲ ကသုးကျဲၤကမၤဘျ့ ကမၤလီၤမၢ်ကွံာ်ဝဲဒၣ် တၢ်ဖံးတၢ်မၤလၢအကမၣ်တၢ်သိၣ်တၢ်သီသ့ၣ်တဖၣ် ယိၤတဲဝဲဒၣ်ကအံၤ ได้มีข้อตกลงปฏิบัติการร่วมบริเวณชายแดนไทยเมียนมาในการปราบปรามกิจกรรมผิดกฎหมาย ကမၤလီၤဘျ့မၤလီၤမၢ်ကွံာ်ဝဲဒၣ် တၢ်ဖံးတၢ်မၤလၢအကမၣ်တၢ်သိၣ်တၢ်သီ และการลักลอบเดินทางเข้าออกโดยผิดกฎหมายของบุคคลต่างชาติ ဒီးတဲဝဲဒၣ်ပှၤလၢအစံၣ်ထီၣ်စံၣ်လီၤ ခီကီၢ်ခံဘ့ၣ် လ့လၢခီကီၢ်ခံဘ့ၣ်လၢအကမၣ်တၢ်သိၣ်တၢ်သီ လီၤဆီဒၣ်တၢ်ပှၤကီၢ်ချၢ လၢအခီထီၣ်ခီလီၤသ့ၣ်တဖၣ်အံၤ ပှၤလၢအဘၣ်ထွဲလိာ်သးဒီးတၢ်တၤကျိၣ်တၤစ့ တၢ်လံၣ်အီၣ်လီအီၣ်လၢ online ပူၤသ့ၣ်တဖၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်ဒ်သိးဒီးတၢ်နဲၣ်လီၤ တဘျီအံၤန့ၣ် ကကဲထီၣ်ပာ်ထီဝဲဒၣ်ဂ့ၤဂ့ၤဘၣ်ဘၣ်န့ၣ် ပယီၤသနာ်က့ဒီးမၤတဘၣ်ဘၣ်. ဒ်သိးဒီး အဝဲဒၣ်ပှၤသ့ၣ်တဖၣ်စံၣ်ထီၣ်စံၣ်လီၤကကီအဂီၢ်န့ၣ် တဲဝဲဒၣ်လၢ ပယီၤဒီး ဒ်သိးယတဲမုၢ်ကီၢ်န့ၣ် မၤတဘၣ်ဘၣ်. မၤညီကါအံၤဃီတဲဝဲဒၣ် ပှၤလၢအကၠီၤ passport သ့ၣ်တဖၣ်န့ၣ် ခီထီၣ်ခီလီၤမၠၣ်ဝတံၤဒီးမဲဆီးအတၢ်ပၢန့ၣ် တဟ့ၣ်ခွဲးလၢၤဘၣ်. ရှဲလီၤအဝဲန့ၣ် ရှဲလီၤ အဃိသတးဒီးန့ၣ်ဒီး အ့ၣ်ပြံးဟံၣ်ပြံးလၢာ်ဃုာ်ဒီးယိၤလၢကၠီအံၤ ဆိကမိၣ်သး ဘၣ်ဆၣ်နာ်က့ဒီးပတဲတဘၣ်ဘၣ်. မ့မ့ၢ်လၢယိၤဃီန့ၣ်ဒီးမ့ၢ်က တၢ်ခွဲးတၢ်ယာ်လီၤဆီကအိၣ်တစဲးဒီးတဲတဘၣ်ဘၣ်. ဘၣ်ဆၣ်နာ်က့ မ့မ့ၢ်လၢပယီၤတဲဝဲလီၤလီၤဆဲးဒုး ဘျးလံ ဘျးလၢကၠီလီၤအဝဲန့ၣ် ဝံၤဘျီန့ၣ် ဒ်သိးယတဲမုၢ်ကီၢ်န့ၣ်လီၤ အတၢ်တီၢ်န့ၣ် တမ့ၢ်တၢ်နီတမံၤဘၣ်. ကအဲၣ်ဒိး အဝဲဒၣ်မၤဃံးထီၣ်ဝဲဒၣ်ပှၤတရူးဖိ လၢအဖံးတၢ်မၤတၢ် ကမၣ်တၢ်သိၣ်တၢ်သီ လၢစွ့ကိၢ်ကိၤမ့ၢ်ဂ့ၤ တမ့ၢ်စွ့ကိၢ်ကိၤဘၣ်မ့ၢ်ဂ့ၤ လၢအိၣ်တကုၢ်ဘၣ်လီၤလၢထံဆၢကီၢ်ဆၢ လၢအဝဲဒၣ် အိၣ်ဝဲဒၣ်လၢထံကျိနံၤသ့ၣ်တဖၣ်န့ၣ် အဲၣ်ဒိးမၤဃံးထီၣ်ဝဲဒၣ်ပှၤသ့ၣ်တဖၣ်န့ၣ် အတၢ်စံၣ်ထီၣ်စံၣ်လီၤ တဲဝဲပှၤသ့ၣ်တဖၣ်အံၤ ကၠွၣ်ဒိၣ်မး မ့ၢ်တဲတၢ်ကတိၤလၢလၢန့ၣ် ကၠွၣ်ဒိၣ်မး မၤဝဲဒၣ်ဒ်သိးဒီးတဟ့ၣ်ဝဲဒၣ်ယိၤဆှၢဃီၤမ့ၣ်အူ လၢအဝဲဒၣ် casino သ့ၣ်တဖၣ်အလီၢ်လၢၤဘၣ်န့ၣ်လီၤ. တဲတၢ်ကတိၤလၢလၢန့ၣ် မၤဝဲဒၣ်ယကန့ၣ်လီၤ. စးထီၣ်ဘံၣ်ဝဲဒၣ် တိခိၣ်န့ၣ် စးထီၣ်ဘံၣ်ဝဲဒၣ်လၢမ့ၣ်အူ တဒုးသူဝဲဒၣ်လၢမ့ၣ်အူလၢၤဘၣ်. ယဆိကမိၣ်သးပယီၤနာ်က့ တယာ်ဝဲဒၣ်ဒီး နပှၤတဆၢမ့ၢ်တဒိးန့ၢ်ဘၣ်မ့ၣ်အူလၢယိၤကီၢ်လၢၤဘၣ်ဒီး အအ့ၣ်ကပြံးဆံၣ်ကပြံး အနီၢ်ခီၣ်ဧါ, နတရူးလၢန့ၣ်ပှ့ၤဃာ်မ့ၣ်အူစဲးတဖျၢၣ်ဒိၣ်ခံဖျၢၣ်ဒိၣ်ဃီဒီး လဲၤဃုဃာ်ဝဲဒၣ်အသိးန့ၣ် အက့ၤဘိလီၤနိဒီးန့ၣ် နကပြုၢ်ကပြီၤဒံးလီၤလီၤလဲၣ်. အီ နၤအံၤန့ၣ် ကၢ်အံၤဃီဧါ, မၤနၤလၢမ့ၣ်အူဖးဆါမၤနၤတန့ၢ်ဘၣ်. ကဲ မ့ၢ်ကၢ်န့ၣ်ခီန့ၣ် ဒုးကမၤဃံးထီၣ်ကဒီးလၢ passport ထံၣ်ဒီး ပှၤလၢအဆ့ၣ်နီၤစံၣ်လီၤသ့ၣ်တဖၣ်န့ၣ် ခီထီၣ်ခီလီၤထံဆၢကီၢ်ဆၢတန့ၢ်လၢၤဘၣ်. ပှၤတၢ်တခါအံၤဒုး အတၢ်ဃံးထီၣ်ကဒီးက့နၤ ကနၣ်ကွၢ် မ့ၢ်တရူးဖးန့ၢ်ဒူၣ်န့ၣ် ကကူၣ်ထီၣ်ဖးလီၤကဒီးကျဲ ဒ်လဲၣ်တဘိလဲၣ်. အပှၤသ့ၣ်တဖၣ်န့ၣ် သွံယဲလီၤ ဘျံးဝ့ၢ်ဘျံးဝီၤဝဲသ့က့ၤ ဒ်သိးဒီးစံၣ်ထီၣ်စံၣ်လီၤဝဲကညီန့ၣ် ဒီးမ့ၢ်တဲတၢ်ကတိၤလၢာ်လၢာ်န့ၣ် တၢ်လဲၤထီၣ်လဲၤထီတၢ်အိၣ်လၢယိၤကီၢ်တကပၤ မ့ၢ်ဘၣ်တဲလိၤလိၤန့ၣ် ပှၤတၢ်ပှ့ၤတၢ်ကလံၤ ပှၤလၢအဟဲပှ့ၤတၢ်သ့ၣ်တဖၣ်န့ၣ် တၢ်ဆါတၢ်ပှ့ၤလၢပှၤဆါဝဲဒၣ်န့ၣ်လၢဝ့ၢ်မဲဆီးပူၤန့ၣ် အိၣ်ပှၤပယီၤတတရူး ဟဲပှ့ၤတၢ်တစှၤဘၣ်. မ့ၢ်တဲလိၤနလဲၤနုာ်လီၤလၢ Makro Robinson လၢ Lotus နီၤ တၢ်သ့ၣ်တဖၣ် ပှၤဆါတၢ်လီၢ်န့ၣ် အါတက့ၢ်နတိပယီၤမးမးလီၤ. ပယီၤဟဲပှ့ၤတၢ်ဒီနံၤလီၤ. တရူးသနာ်က့န့ၣ် ဟဲပှ့ၤတၢ်ဒီနံၤစ့ၢ်ကီးလီၤ. မ့ၢ်တလၢပှၤမၤဃံးထီၣ်ကါအံၤဘျီတဲတဘၣ်ဘၣ်. မ့ၢ်ပယီၤသ့ၣ်တဖၣ်န့ၣ် ဟဲဝဲကညီယၤ မ့မ့ၢ်လၢတရူးအဂီၢ်ဒီးကီတစဲးဖိ ကီတစဲးဖိ အဃိသတးဒီးန့ၣ် တဲဝဲဒၣ်မၤဃံးထီၣ်ကဒီးဝဲဒၣ်ကျဲခံဘိတဘိ တဟ့ၣ်ဝဲဒၣ်ပှၤသ့ၣ်တဖၣ်န့ၣ် စံၣ်ထီၣ်စံၣ်လီၤဘၣ်. လီၤဆီဒၣ်တၢ်ပှၤလၢအဖံးတၢ်မၤတၢ်လၢ online ပူၤ တၢ်တၤကျိၣ်တၤစ့ တၢ်လံၣ်အီၣ်လီအီၣ် ပှၤလၢအဘၣ်ထွဲဘၣ်ဃးဒီးတၢ်မၤသ့ၣ်တဖၣ်န့ၣ် တဟ့ၣ်ဝဲဒၣ်အခွဲးလၢကစံၣ်ထီၣ်စံၣ်လီၤ ပှၤလၢအသူ passport သ့ၣ်တဖၣ်န့ၣ် စံၣ်ထီၣ်စံၣ်လီၤလၢအဝဲဒၣ်ကီၢ်ခံဘ့ၣ်အံၤ လၢၤဘၣ်လ့ၤတက့ၢ်န့ၣ်လီၤ. ဒီးလၢအကတၢၢ်န့ၣ် ကွဲးက့ၤဝဲဒၣ်ဖုၣ်ကိာ်ဖိ ကွဲးဝဲဒၣ်လၢယိၤကျိာ် တဲဝဲ ข่าวแจ้งว่า ฝ่ายเมียนมาได้ประสานมายังกระทรวงการต่างประเทศไทย และหน่วยงานที่เกี่ยวข้อง ทั้งด่านชายแดนไทยพม่าจังหวัดตากเพื่อให้ทราบ လၢပယီၤတကပၤန့ၣ်ဒီး အဝဲဒၣ်ဆဲးကျိးစဲးကျၢဝဲဒၣ်ဒီး ထံဂုၤကီၢ်ဂၤအဝဲၤကျိၤ လၢယိၤကီၢ်တကပၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢထံဆၢကီၢ်ဆၢ တဘျီညါအံၤ အဝဲဒုးသ့ၣ်ညါဝဲဒၣ်လံန့ၣ်လီၤ. တဲဝဲဒၣ်ဒ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ကျဲတဘိ လၢပယီၤအပဒိၣ် စးထီၣ်မၤဃံးဝဲဒၣ်ပှၤတရူးဖိသ့ၣ်တဖၣ်န့ၣ် အဝဲအံၤဒီး ပကခိးကနၣ်ကွၢ် စးထီၣ်မၤဝဲဒၣ် ဒ်သိးယတဲမုၢ်ဂီၤန့ၣ် မ့ၣ်အူအတၢ်ဂ့ၢ်န့ၣ်ဝံၤလံ ခါခါအံၤဒီး စးထီၣ်မၤဃံးထီၣ်ကဒီးဝဲဒၣ်ပှၤသ့ၣ်တဖၣ်န့ၣ် စံၣ်ထီၣ်စံၣ်လီၤ လၢကၠီၤ passport သ့ၣ်တဖၣ်န့ၣ်လီၤ စံၣ်ထီၣ်စံၣ်လီၤ လၢထံဆၢကီၢ်ဆၢ လီၤဆီဒၣ်တၢ် လၢတိၤ တၢ်ရ့လိာ်မုာ်လိာ် တိၤတၢတဘိဒီးခံဘိတဘိ ဟးထီၣ်ဟးလီၤတသ့လၢၤဘၣ်. အဃိသတးဒီးပှၤသ့ၣ်တဖၣ်မ့ၢ်ကၠီၤ passport န့ၣ် ဟးထီၣ်ဒီးတန့ၢ်လၢၤဘၣ် လၢခံမ့ၢ်ကမၤက့ၤဝဲဒၣ်ဒ်လဲၣ် ပကဘၣ်ခိးကွၢ်ကွၢ်လီၤ. ဝံၤဘျီန့ၣ်ဒီး မ့ၢ်အသုဝဲကဃုကဒီးကျဲဒ်လဲၣ် ဒ်သိးဒီးဟဲဃီၤဝဲဒၣ်လၢယိၤကီၢ်ပၤ အိၣ်လၢအံၤပၤက့ၤဃီၤဝဲဒၣ်လၢန့ၣ်ပၤ ကန့ၢ်အဂီၢ် ယဆိကမိၣ်သးဒ်သိးဒီးစံၣ်ထီၣ်စံၣ်လီၤဝဲကသ့အဂီၢ် အသုဝဲသ့ၣ်တဖၣ် ကဘၣ်ဟးဃုကျဲလီၤ. မ့ၢ်ကဃုဝဲဒၣ်ကျဲအမျိုးအစားဒ်လဲၣ်ဒီး ပတသ့ၣ်ညါဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢ ပကဘၣ်ပာ်သူၣ်ပာ်သးသကိး အဝဲဒၣ်မ့ၢ်ကပာ်ဃုာ်ဒီးပှၤကၠီၤ အဝဲဒၣ်အမဲရကၤ passport ဧါ, ကပာ်ဃုာ်ဒီးပှၤကၠီၤ Canada, Australia သ့ၣ်တဖၣ် passport ဧါ တဲတဘၣ်ဘၣ်. မ့မ့ၢ်လီၤလီၤဆဲးဒုး အဝဲတၢ်ကလုၢ်ဒုးလီၤဝဲဒၣ်ပှၤလၢကၠီၤ passport သ့ၣ်တဖၣ်န့ၣ် ခီဃီၤ လၢမၠၣ်ဝတံၤတကပၤတန့ၢ်ဘၣ်, လၢမၠၣ်ဝတံၤတကပၤ ဟဲခီဃီၤလၢယိၤကီၢ်တကပၤ တန့ၢ်စ့ၢ်ကီးဘၣ်န့ၣ်လီၤ. နခီဃီၤကန့ၢ်အဂီၢ် နဘၣ်ဒိးထီၣ်လၢကဘီယူၤ လဲၤစံၣ်လီၤလၢဝ့ၢ်တကူၣ်န့ၣ်လီၤ. မ့မ့ၢ်လၢန့ၣ်ဒုးန့ၣ်ကး န့ၣ်ကး ဘၣ်ဆၣ်နာ်က့ဒီး အဝဲကဟ့ၣ်နၤတၢ်ပျဲဧါ တဟ့ၣ်တၢ်ပျဲအခါဒုး ပတဲတဘၣ်ဘၣ်. အဝဲအံၤမ့ၢ်ဝဲဒၣ် တၢ်ကစီၣ် လၢတနၤညါအံၤ လၢဒုးသ့ၣ်ညါတံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.